ထီၣ်ပတြၢၤကစၢ်ယွၤအဘျုးအဖှိၣ်, မ့ၢ်ကစၢ်ယွၤအဘျုးအဖှိၣ် ဒီးပလဲၤခီဖျိ မုၢ်နံၤမုၢ်သီ တနံၤဘၣ်တနံၤ, တနွံဘၣ်တနွံ တလါဘၣ်တလါ, တနံၤညါပလဲၤခီဖျိလၢ 2023 လါ February 21 သီ, မုၢ် 3 နံၤလံနီၤ, မ့ၢ်ကစၢ်ယွၤအဘျုးအဖှိၣ် မ့ၢ်ကစၢ်ယွၤအစုစီဆှံဆၢခီဖျိပှၤ, ပအိၣ်ဂံၢ်ဘါ ပအိၣ်ဆူၣ်အိၣ်ချ့ ယွၤမၤဘံၣ်မၤဘၢပှၤ ယွၤမၤပူၤဖျဲးပှၤ လၢပတၢ်အိၣ်မူပူၤ ဃုာ်ဒီးပဟံၣ်ဖိဃီဖိ ဖိပလံၤဖိပဝၤလၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢကၠိလၢကီၢ်မ့ၢ်ဂ့ၤန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဘၣ်တၢ်မၤလၤကပီၤစိၤစိၤဃီန့ၣ်တက့ၢ်နီၤ. လၢမုၢ်ဟါနၣ်ရံၣ် ယသးအိၣ်ဟဲဂံၢ်ဘါ ဒီပုၢ်ဝဲၢ်မိၢ်ပၢ်သရၣ်သမါ လၢအမ့ၢ်ဘၣ်ဃးဒီး ကစၢ်ယွၤဟ့ၣ်ပှၤလၢတၢ်စိတၢ်ကမီၤ လၢ ဟ့ၣ်အဖိမုၣ်ဖိသ့ၣ်တဖၣ်တၢ်စိတၢ်ကမီၤ လၢပကန့ၢ်သူအီၤ လၢပကန့ၢ်သူအီၤန့ၣ်လီၤ. ဘၣ်မနုၤအဃိလၢကစၢ်ယွၤဘၣ်ဟ့ၣ်ပှၤတၢ်စိတၢ်ကမီၤလၢပကဘၣ်သူအီၤလဲၣ်. ပအိၣ်ဒံးလၢဟီၣ်ခိၣ်တဘ့ၣ်အံၤန့ၣ် မုၣ်ကီၤလံၢ်န့ၣ်ကဲဝဲဒၣ်ကစၢ်ယွၤ, မုၣ်ကီၤလံၢ်န့ၣ်ကဲယွၤ, မ့မ့ၢ်ဖးလံာ်ကရံၣ်သူး လၢ 2 ကရံၣ်သူး အဆၢဒိၣ် 4 အဆၢဖိ 1 န့ၣ် မုၣ်ကီၤလံၢ်န့ၣ် ကဲဒၣ်ကဲယွၤ. လၢတၢ်န့ၣ်အဃိန့ၣ် ပလိၣ်ဘၣ်ကစၢ်ယွၤ အစိကမီၤလၢပကအိၣ်မူ ဒီးလၢပကမၤနၢၤန့ၣ်လီၤ. အဃိန့ၣ် ကစၢ်ယွၤဟ့ၣ်အဖိမုၣ်ဖိခွါသ့ၣ်တဖၣ်လၢ တၢ်စိတၢ်ကမီၤ ဘၣ်မနုၤအဃိလဲၣ်န့ၣ် ပှၤကညီမုၢ်ဆ့ၣ်မုၢ်ဂီၤမးန့ၣ် ပမ့ၢ်ကွၢ်နီၢ်ဒိၣ်နီၢ်ဖးထီအိၣ်လၢပလၢ်န့ၣ် ပမၤတနၢၤဘၣ်. လၢတၢ်န့ၣ်အဃိန့ၣ် ဟီၣ်ခိၣ်တဘ့ၣ် မုၣ်ကီၤလံၢ်မ့ၢ်ကဲကစၢ်ယွၤ မုၣ်ကီၤလံၢ်မ့ၢ်ကဲစီၤပၤန့ၣ် ပမၤအီၤတနၢၤဘၣ်, ပတထံၣ်ဘၣ်. အဃိန့ၣ် ပတဲဒ်န့ၣ် ပဘၣ်ဟးထိပှၤကညီ ဘၣ်တီၢ်ပှၤကညီတမ့ၢ် ဘၣ်ဟးအ့ၣ်လိာ်သးပှၤကညီတမ့ၢ်ဘၣ်. ယတဲဘၣ်ဃးလၢသး မုၣ်ကီၤလံၢ်ကဲကစၢ်ယွၤ မုၣ်ကီၤလံၢ်ကဲစီၤပၤ အဃိန့ၣ် တမ့ၢ်ပဒုးတၢ်ဒီး တမ့ၢ်ပဒုးတၢ်ဒီး လံာ်အ့းဖ့းစူးတဲ တမ့ၢ်ပဒုးတၢ်ဒီးတၢ်သူၣ်ဒီးတၢ်ညၣ်ဘၣ်, မ့ၢ်ပဒုးတၢ်ဒီးမုၣ်ကီၤလံၢ် တၢ်ခံးတၢ်နၤအစိကမီၤ တဘျီဘျီလၢပဘၣ်ကွၢ်ဆၢၣ်မဲာ်လၢပတၢ်မူပူၤန့ၣ်လီၤ. အဃိန့ၣ် ပကဖးလံာ်စီဆှံဘၣ်ဃးဒီးကစၢ်ယွၤဟ့ၣ်ပှၤတၢ်စိတၢ်ကမီၤန့ၣ် တၢ်တဆၢန့ၣ် ပကထံၣ်န့ၢ်ဖဲ လံာ်လူၤကၣ်အဆၢဒိၣ် 10 အဆၢဖိ 19 န့ၣ်, ဒီးကွၢ်ကွၢ်, ယဟ့ၣ်သုစိသုကမီၤ, ပာ်သူၣ်ပာ်သးဖဲထံၣ်ဒီး ယဟ့ၣ်သုစိသုကမီၤ, ဒ်သိးသုကယီၢ်ဂုၢ်ဧိၤဒးဧိၤ, ပတ့ၤတၢ်ပတ့ၤချဲး, ဒီးလၢဒုၣ်ဒါအစိကမီၤခဲလၢာ်ဖီခိၣ်လီၤ. တၢ်တမၤအၢမၤနးဘၣ်သုနီတမံၤဘၣ်. အဃိန့ၣ် ယွၤဟ့ၣ်ပှၤအဖိမုၣ်ဖိခွါတဖၣ်လၢတၢ်စိတၢ်ကမီၤလံ, ဒ်သိးပကမၤနၢၤဒုၣ်ဒါ ဒိလီၤဝဲဒၣ်ပတ့ၤတၢ်ပတ့ၤချဲး, ဂုၢ်ဧိၤဒးဧိၤ, ဒုၣ်ဒါသ့ၣ်တဖၣ်န့ၣ်မ့ၢ်မုၣ်ကီၤလံၢ်လီၤ. အဃိန့ၣ် ယွၤဟ့ၣ်ပှၤစိကမီၤ ဒ်သိးပကမၤနၢၤမုၣ်ကီၤလံၢ်သ့ၣ်တဖၣ်လီၤ. ပကဖးကဒီးလံာ်စီဆှံအဂၤကဒီးတဆၢန့ၣ် 2 တံၤမသ့း 1 အဆၢဖိ 7 န့ၣ်, 2 တံၤမသ့း 1 အဆၢဖိ 7 န့ၣ်တဲဒၣ်, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ခုသးကီန့ၣ်လီၤ. လံာ်စီဆှံမုၢ်ကီၢ်တၢတဆၢန့ၣ် ယွၤဟ့ၣ်ပှၤတၢ်စိတၢ်ကမီၤ, ဒီးခံတဆၢန့ၣ် 2 တံၤမသ့း 1 အဆၢဖိ 7 န့ၣ်တဲဒၣ်, ယွၤဟ့ၣ်ပှၤလၢပသးသုတမ့ၢ်ဘၣ်, ယွၤဟ့ၣ်ပှၤလၢပသးအိၣ်တၢ်စိတၢ်ကမီၤ, ယွၤဟ့ၣ်ပှၤတၢ်စိတၢ်ကမီၤ လၢပကမၤနၢၤမုၣ်ကီၤလံၢ်, တၢ်ပျံၤတၢ်ဖုးလၢမ့ၢ်ဟဲဘၣ်နၤန့ၣ် တမ့ၢ်ဟဲလၢယွၤဘၣ်, မ့ၢ်ဟဲလၢမုၣ်ကီၤလံၢ်, အဃိန့ၣ် ကမၤပျံၤမၤဖုးနၤ, ကဒၢနုာ်နၤတၢ်ဘၣ်ယိၣ်ဘၣ်ဘီ, ကစၢ်ယွၤန့ၣ်တဟ့ၣ်ပှၤလၢပသးလၢအသုးဘၣ်. တၢ်ပျံၤတၢ်ဖုးန့ၣ် လၢအဟဲကဲထီၣ်သးလၢခွါထံလံ, လၢမိၢ်ဒိၣ်ပၢ်ဒိၣ်လီၤကမၣ်န့ၣ်, အသ့ၣ်အပျံၤတၢ် အိၣ်ခူသူၣ်, အဃိန့ၣ် တၢ်ပျံၤတၢ်ဖုးလၢမ့ၢ်ဟဲဘၣ်နၤယၤသ့ၣ်တဖၣ်န့ၣ် သ့ၣ်ညါလၢတမ့ၢ်ဟဲလၢယွၤဘၣ်. အဃိန့ၣ် ဒ်သိးနကမၤနၢၤဝဲဒၣ်တၢ်ပျံၤတၢ်ဖုးန့ၣ် မ့ၢ်ဒၣ်ယွၤအကလုၢ်ကထါလီၤ. လၢယွၤအကလုၢ်ကထါပူၤန့ၣ် အိၣ်ဒီးတၢ်စိတၢ်ကမီၤန့ၣ်လီၤ. လံာ်လူၤကၣ် 10 အဆၢဖိ 19 န့ၣ် ယွၤဟ့ၣ်ပှၤတၢ်စိတၢ်ကမီၤ လၢပကမၤ လၢပကယီၢ်လီၤဂုၢ်ဧိၤဒးဧိၤ ပတ့ၤတၢ်တ့ၤချဲး, 2 တံၤမသ့း 1 အဆၢဖိ 7 စ့ၢ်ကီး ယွၤဟ့ၣ်ပှၤလၢပသးသုတမ့ၢ်ဘၣ်, ဟ့ၣ်ပှၤလၢတၢ်စိတၢ်ကမီၤ လၢတၢ်အဲၣ်တၢ်ကွံတၢ်သူၣ်ခုသးကီန့ၣ်လီၤ. လံာ်စီဆှံအဂၤတဆၢကဒီး လံာ်ယိၤဟၣ် 1 အဆၢဖိ 12 န့ၣ်, ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ ဒ်သိးကကဲထီၣ်ယွၤအဖိလီၤ. ပှၤလၢအတူၢ်လိာ်အီၤ ပှၤလၢအစူၢ်က့ၤနာ်က့ၤအီၤန့ၣ် ဟ့ၣ်ဝဲလၢအစိကမီၤ လၢကကဲထီၣ်ဘၣ်ယွၤအဖိ. လံာ်စီဆှံသၢဆၢလၢ လံာ်လူၤကၣ် 10 အဆၢဖိ 19 န့ၣ် ယွၤဟ့ၣ်ပှၤတၢ်စိတၢ်ကမီၤ, 2 တံၤမသ့း 1 အဆၢဖိ 7 န့ၣ် ယွၤဟ့ၣ်ပှၤတၢ်စိတၢ်ကမီၤ, ဝဲဒၣ် ယိၤဟၣ် 1 အဆၢဖိ 12 န့ၣ် ယွၤဟ့ၣ်ပှၤလၢတၢ်စိတၢ်ကမီၤလီၤ. အဃိန့ၣ် တၢ်စိတၢ်ကမီၤန့ၣ် ပကလိၣ်ဘၣ်လၢပတၢ်အိၣ်မူပူၤန့ၣ်, ပအိၣ်မူလၢဟီၣ်ခိၣ်တဘ့ၣ်ချၢ တၢ်အၢတၢ်သီအါမး, လၢတၢ်အၢတၢ်သီန့ၣ် မ့ၢ်တထံၣ်လၢပနီၢ်ကစၢ်မဲာ်ချံသးန့ၣ် ပထံၣ်တသ့ဘၣ်. ဘၣ်ဆၣ်သနာ်က့ လၢတၢ်ဆိကမိၣ်ဆိကမး ဟဲမၤပျံၤမၤဖုးနၤ, ဟဲဘၣ်ဒိ ဟဲမၤဘၣ်ဒိလၢ stress depression မ့ၢ်ဂ့ၤန့ၣ်, အဃိန့ၣ် ပကမၤနၢၤအီၤ လၢကစၢ်ယွၤကလုၢ်ကထါလီၤ. အဃိန့ၣ် တၢ်စိတၢ်ကမီၤပကန့ၢ်ပလီၢ် မ့ၢ်ဒၣ်ယွၤကလုၢ်ကထါလီၤ. အဃိန့ၣ် ပကဘၣ်ပာ်ဖှိၣ်ယွၤအကလုၢ်ကထါလၢပသးကံၢ်ပူၤ, ထါစံးထီၣ်ပတြၢၤ 119 အဆၢဖိ 1 န့ၣ်, ယကပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးသုတမၤကမၣ်နၤဂ့ၤလီၤ. ယွၤကလုၢ်ကထါအိၣ်လၢပသးကံၢ်ပူၤန့ၣ်ဂ့ၤ, ဒ်သိးပကဘၣ်သူအီၤ ပကဘၣ်တဲထီၣ် ဖဲပဘၣ်ကွၢ်ဆၢၣ်မဲာ်တၢ်ပျံၤတၢ်ဖုး, အဃိန့ၣ် တၢ်ဖံးတၢ်ပှၢ်မ့ၢ်ဟဲနုာ်လီၤန့ၣ်တဲအီၤ, ယွၤဟ့ၣ်ပှၤလၢပသးခုတမ့ၢ်ဘၣ်, ယွၤဟ့ၣ်ပှၤလၢတၢ်စိတၢ်ကမီၤ, ဖဲပတဲထီၣ်အခါန့ၣ်, ဘၣ်ဆၣ်သနာ်က့ပတဲယူၤလီၤ, ဘၣ်ဆၣ်သနာ်က့လၢပနီၢ်သးမဲာ်ချံန့ၣ် မ့ၢ်တၢ်စိတၢ်ကမီၤ ပအၢၣ်လီၤပဒီၣ်တဲာ်ကွံာ် မုၣ်ကီၤလံၢ်ကဃ့ၢ်ထီၣ်ကွံာ်, တၢ်ပျံၤတၢ်ဖုးမ့ၢ်ဂ့ၤ, တၢ်ဘၣ်ယိၣ်ဘၣ်ဘှီမ့ၢ်ဂ့ၤ, တၢ်သူၣ်ဖှံသးဖှံမ့ၢ်တခါခါလၢအခဲပကဘၣ်ကွၢ်ဆၢၣ်မဲာ်န့ၣ်, ဖဲလၢပတဲထီၣ်ယွၤကလုၢ်ကထါ, ဖဲပထုးထီၣ်ယွၤကလုၢ်ကထါန့ၣ် မုၣ်ကီၤလံၢ်ဃ့ၢ်ကွံာ်လီၤ. ယွၤကလုၢ်ကထါန့ၣ်, နမ့ၢ်ဖးလၢလံာ်ဧ့ၤဘြံၤ 4 အဆၢဖိ 12 န့ၣ်, ယွၤကလုၢ်ကထါန့ၣ်တဲဒၣ်, မ့ၢ်နးတဘ့ၣ်လၢအကနၣ်တၢ်ခံခီလၢာ်, အဃိန့ၣ်, ယွၤကလုၢ်ကထါန့ၣ်မ့ၢ်နး, ဖဲလၢပတဲထီၣ်ယွၤကလုၢ်ကထါ ဖဲဘၣ်ကွၢ်ဆၢၣ်မဲာ်တၢ်တခါလၢမ့ၢ်န့ၣ်, ယွၤကလုၢ်ကထါလၢပဖးအီၤလၢပတိၢ်န့ၢ်ဖံးဃာ်ပပာ်ဖှိၣ်တဖၣ်န့ၣ် ပတဲထီၣ်တခါတခါအံၤ, နမ့ၢ်မုၣ်ကီၤလံၢ်ဃ့ၢ်ကွံာ် မုၣ်ကီၤလံၢ်ကစံၣ်ကွံာ်လီၤ. ကစၢ်ယ့ၣ်ၡူးခရံာ်နာ်က့အကစၢ်မၤဒ်န့ၣ်လီၤ. လၢတၢ်ကွဲးအသး, တၢ်ကွဲးအသး ဖဲသးန့ၣ်ဆၢ, ဖဲသးန့ၣ်ဆၢ, ဖဲသးန့ၣ်ဆၢကစၢ်ယ့ၣ်ၡူးခရံာ်ဆူပှၢ်မုၢ်ကနၢအခါန့ၣ်, ပှၤလ့ပစီန့ၣ်ဟဲအီၤ, အဝဲတဲနမ့ၢ်ယွၤဖိခွါဒီး, ဒံးကဲထီၣ်လၢတဖၣ်လၢကိၣ်တက့ၢ်. ကစၢ်ယ့ၣ်ၡူးခရံာ်တဲတၢ်ကွဲးအသး, ပှၤကညီတမူထဲလၢကိၣ်ဘၣ်, မ့ၢ်အမူထဲလၢ, မ့ၢ်အမူထဲလၢ တၢ်ကတိၤလၢဟဲထီၣ်ယွၤတၢ်ခိၣ်န့ၣ်လီၤ. မုၣ်ကီၤလံၢ်လ့ပစီဒီး, နမ့မ့ၢ်, ဝဲတဲနမ့ၢ်တီလီၤ, နမ့ၢ်တီလီၤတဒုကျိာ်ဘၣ်ယၤန့ၣ်, ယကဟ့ၣ်နၤလၢတၢ်တဖၣ်အံၤ တၢ်စိတၢ်ကမီၤ, တၢ်စိတၢ်ကမီၤတဖၣ်အံၤ ဟီၣ်ခိၣ်ဘီမုၢ်သ့ၣ်တဖၣ်ခဲလၢာ်လီၤ. စးတဲတဘၣ်လ့ပစီယွၤနကစၢ်တဂ့ၤ. တၢ်ကွဲးအသး, တၢ်ကွဲးအသး, မုၣ်ကီၤလံၢ်ဆှၢလီၤဝဲဆူ ယရူၤၡလ့ၣ်, ယရူၤၡလ့ၣ်, ယရူၤၡလ့ၣ်အဝဲဒၣ်, ယရူၤၡလ့ၣ်, ပတဲမးလၢအဝ့ၢ်ခိၣ်ကၠီၤန့ၣ်မး, တၢ်ကွဲးအသးစ့ၢ်ကီးလီၤ. တၢ်ကွဲးအသး, ဘၣ်ဘါထီၣ်ယွၤနကစၢ်ထဲတဂၤဧိၤ, တၢ်ကွဲးအသး နတဘၣ်လ့ပစီယွၤနကစၢ်တဂ့ၤ, တၢ်ကွဲးအသး ပှၤကညီမူထဲလၢ, တမူထဲလၢကိၣ်ဘၣ် မူထဲလၢ တၢ်ကတိၤလၢဟဲထီၣ်ယွၤတၢ်ခိၣ်လီၤ. ဖဲကစၢ်ယ့ၣ်ၡူးခရံာ်တဲဝဲဆၢကတီၢ်န့ၣ် နထံၣ်ယၤတဖျါဘၣ်, ဘၣ်ဆၣ်သနာ်က့ ဒ်တဲတ့ၢ်မးလၢလၢထါအသိးလီၤ. ယွၤကလုၢ်ကထါန့ၣ် မ့ၢ်နး မ့ၢ်တၢ်မူ အိၣ်ဒီးစိကမီၤ, ဖဲကစၢ်ယ့ၣ်ၡူးခရံာ်တဲဆၢကတီၢ်န့ၣ် လၢနီၢ်သးမဲာ်ချံန့ၣ် မုၣ်ကီၤလံၢ်န့ၣ် ဝးကျီလံ, မုၣ်ကီၤလံၢ်န့ၣ် ဝးဒုးအီၤလံ, အဃိန့ၣ် ဘၣ်ဃ့ၢ်ကွံာ်လီၤ. ဒ်သိးဖဲနၤယၤဆၢကတီၢ် ပဘၣ်ကွၢ်ဆၢၣ်မဲာ်ဒီးဝဲဒၣ် မုၣ်ကီၤလံၢ်လၢအကဟဲမၤဒၢၣ်ပှၤလၢတၢ်ဆိကမိၣ်မ့ၢ်ဂ့ၤ, လၢတၢ်ပျံၤတၢ်ဖုးမ့ၢ်ဂ့ၤ, တၢ်တခါခါလၢပကွၢ်တမုာ်တလၤ မ့ၢ်လၢမုၣ်ကီၤလံၢ်န့ၣ်, ယွၤကလုၢ်ကထါလၢပပာ်ဖှိၣ်သ့ၣ်တဖၣ်န့ၣ် ပတဲထီၣ်က့ၤအီၤ, ပဒုးအီၤလၢယွၤကလုၢ်ကထါ, အဃိန့ၣ်မ့ၢ်တၢ်စိတၢ်ကမီၤန့ၣ်လီၤ. အဃိန့ၣ် ယွၤဟ့ၣ်ဖိမုၣ်ဖိခွါကိးဂၤဒဲးတၢ်စိတၢ်ကမီၤ, ပကန့ၢ်သူအီၤ, အဃိန့ၣ် မုၣ်ကီၤလံၢ်န့ၣ် အလဲၣ်မး, အဃိန့ၣ် တအဲၣ်ဒိးမၢပပာ်ဖှိၣ်ယွၤကလုၢ်ကထါဘၣ်, တအဲၣ်ဒိးမၢပဖးကလုၢ်ကထါဘၣ်, ပမ့ၢ်ဖးကလုၢ်ကထါ ပထံၣ်လီၤဒံးဧါ, ကစၢ်ယွၤဟ့ၣ်ပှၤတၢ်စိတၢ်ကမီၤမး, ဟ့ၣ်ပှၤတၢ်စိတၢ်ကမီၤဖဲလဲၣ်, လၢအကလုၢ်ကထါပူၤလီၤ. အကလုၢ်ကထါပူၤန့ၣ် မ့ၢ်နး, အကလုၢ်ကထါပူၤန့ၣ် အိၣ်တၢ်စိတၢ်ကမီၤ, ဖဲနတဲထီၣ်ဆၢကတီၢ်န့ၣ် မုၣ်ကီၤလံၢ်စံၣ်ဝံၤလီၤ. ကစၢ်ယ့ၣ်ၡူးခရံာ်ကသ့ၣ်မၤဒ်လီၤ, ဖဲအဝဲတဲဆၢကတီၢ်န့ၣ် တၢ်ကွဲးအသး, တၢ်ကွဲးအသး, မုၣ်ကီၤလံၢ်လီၤမၢ်ဝဲလီၤ. အဃိန့ၣ် မ်ပသူယွၤကလုၢ်ကထါ, သ့ၣ်ညါပတၢ်ပ identity, အဖိမုၣ်ဖိခွါန့ၣ် ကစၢ်ဟ့ၣ်ပှၤဒ်မ့ၢ်ယဖးလၢထါအသိးလီၤ. လံာ်လူၤကၣ် 10 အဆၢဖိ 19, 2 တံၤမသ့း 1 အဆၢဖိ 7, ယိၤဟၣ် 1 အဆၢဖိ 12, လံာ်ဧ့ၤဘြံၤ 4 အဆၢဖိ 12 န့ၣ် ယွၤကလုၢ်ကထါမ့ၢ်တၢ်မူ အိၣ်ဒံးအါမး. အဃိန့ၣ် ယနာ်သပှၢ်တၢၢ်လၢ ဝဲဒၣ်တၢ်ကစီၣ်ဖုၣ်ကိာ်ဖိအံၤ သုကန့ၢ်ဂံၢ်န့ၢ်ဘါ, ဒီးသုကန့ၢ်သူအီၤ တၢ်စိတၢ်ကမီၤလၢကစၢ်ဟ့ၣ်သါပှၤ ဖဲပဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ကစၢ်ယွၤတဂၤလၢမ့ၢ်မုၣ်ကီၤလံၢ်တဂၤန့ၣ်, မုၣ်ကီၤလံၢ်တဂၤန့ၣ်တက့ၢ်. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲလၢအကွၢ်တၢ်လၢကလံၤကျါကိးဂၤဒဲးတက့ၢ်. အၤမ့ၣ်.